လံာ်စီဆှံအဆၢဖိတဖၣ်ဘၣ်ဃးဒီး တၢ်ထီကတၢၢ်ကစၢ်ယွၤ. စံးထီၣ်ပတြၢၤ 147 အဆၢဖိ 2, အဂ့ၢ်ဒ်အံၤ, ယွၤတၢ်ထီၣ်ထီန့ၣ်မ့ၢ်တၢ်ပျံၤအလီၢ်လီၤ. မ့ၢ်စီၤပၤဖးဒိၣ်လၢဟီၣ်ခိၣ်ဒီဘ့ၣ်ညါအဖီခိၣ်လီၤ. စံးထီၣ်ပတြၢၤ 191 အဆၢဖိ 1, ပှၤလၢအအိၣ်ဝဲဆိးဝဲလၢတၢ်ထီကတၢၢ်တဂၤအလီၢ်တဒၢန့ၣ် အိၣ်ဝဲလၢတၢ်သ့တၢ်လၢအကဒုပူၤလီၤ. စံးထီၣ်ပတြၢၤ 182 အဆၢဖိ 6, ယစံးတ့ၢ်, သုမ့ၢ်ယွၤတဖၣ်, ဒီးသုမ့ၢ်တၢ်ထီကတၢၢ်တဂၤအဖိခဲလၢာ်လီၤ. စံးထီၣ်ပတြၢၤ 157 အဆၢဖိ 2, ယကိးထီၣ်ဆူတၢ်ထီၣ်ထီကစၢ်တဂၤ, ဆူကစၢ်လၢအမၤတၢ်လၢလၢပှဲၤပှဲၤလၢယဂီၢ်လီၤ. 5 မိၤၡ့ အဆၢဒိၣ် 32 အဆၢဖိ 8, ဖဲတၢ်ထီကတၢၢ်နီၤဖးပှၤကလုာ်အတၢ်န့ၢ်သါအဆၢ, ဖဲအမၤလီၤမုၢ်လီၤဖးပှၤကညီဖိဒီး ပာ်ပှၤဂီၢ်မုၢ်အဃၢၤတဖၣ်, ဒ်ပှၤအံၣ်စရ့လးဖိအတၢ်ဂ့ၢ်အသိးလီၤ. 2 ၡမူၤအ့လး အဆၢဒိၣ် 22 အဆၢဖိ 14, ဒီးယွၤမၢလီသီၣ်လၢမူခိၣ်, ဒီးတၢ်ထီကတၢၢ်တဂၤဒုးသီၣ်ထီၣ်အကလုၢ်. စံးထီၣ်ပတြၢၤ 107 အဆၢဖိ 17, ယကစံးထီၣ်ပတြၢၤယွၤဒ်အတၢ်တီတၢ်လိၤအသိးန့ၣ်ဒီး ယကသးဝံၣ်ထီၣ်တၢ်ထီကတၢၢ်ယွၤအမံၤလီၤ. စံးထီၣ်ပတြၢၤ 183 အဆၢဖိ 18, ဒီးကသ့ၣ်ညါလၢနဲဒၣ်တဂၤဃီလၢနမံၤမ့ၢ်ယဟိဝၤန့ၣ် မ့ၢ်တၢ်ထီကတၢၢ်တဂၤလၢဟီၣ်ခိၣ်ဒီဘ့ၣ်ညါအဖီခိၣ်လီၤ. ဝံဒၤနံးယ့လး အဆၢဒိၣ် 4 အဆၢဖိ 17, တၢ်တမံၤအံၤ မ့ၢ်လၢပှၤဆိးသီတၢ်ဖိစံၣ်ညီၣ်တၢ်ဒီးတၢ်စီဆှံတဖၣ်အတၢ်မၤလိာ် ဒ်သိးပှၤမူဝဲတဖၣ်ကသ့ၣ်ညါလၢတၢ်ထီကတၢၢ်တဂၤပၢတၢ်လၢပှၤကညီအဘီမုၢ်, ဒီးဟ့ၣ်လီၤအီၤလၢဖဲအဘၣ်အသးတဂၤဂၤ, ဒီးပာ်ထီၣ်ပှၤဖှီၣ်ကတၢၢ်လၢအဖီခိၣ်လီၤ. 1 မိၤၡ့ အဆၢဒိၣ် 14 အဆၢဖိ 22, ဒီးစီၤအၤဘြၣ်စံးဘၣ်စဒိၣ်အစီၤပၤ, ယယူာ်ထီၣ်ယစုဆူယွၤတၢ်ထီကတၢၢ်ကစၢ်လၢအအိၣ်ဒီးဟီၣ်ခိၣ်ဒီးမူခိၣ်န့ၣ်. စံးထီၣ်ပတြၢၤ 178 အဆၢဖိ 35, ဒီးသ့ၣ်နီၣ်ထီၣ်က့ၤဝဲလၢယွၤမ့ၢ်အလၢၢ်အလ့, ဒီးတၢ်ထီၣ်ထီကစၢ်န့ၣ် မ့ၢ်တၢ်ပှ့ၤက့ၤအီၤလီၤ. ဝံဒၤနံးယ့လး အဆၢဒိၣ် 4 အဆၢဖိ 2, ဘၣ်ယသးလၢအကဒုးနဲၣ်တၢ်အပနီၣ်လီၤလး, ဒီးတၢ်လီၤလိၢ်လီၤလးလၢအကစၢ်အထီကတၢၢ်တဂၤမၤယၤလီၤ. လူၤကၣ် အဆၢဒိၣ် 8 အဆၢဖိ 28, ဒီးထံၣ်ဘၣ်ယ့ၣ်ၡူး, ဒီးကဲးပသူထီၣ်, ဒီးတီၤလီၤကဒွံကျိာ်လၢအမဲာ်ညါ, ဒီးစံးဝဲဒၣ်လၢအကလုၢ်ဖးဒိၣ်, ယွၤတၢ်ထီကတၢၢ်အဖိခွါယ့ၣ်ၡူးဧၢ, တၢ်ဘၣ်ဃးဒီးပှၤဒီးနၤမ့ၢ်မနုၤတမံၤလဲၣ်. ဒ်သိးနသုတမၤနးမၤဖှီၣ်ယၤတဂ့ၤဒီး, ယဃ့ကညးနၤလီၤ. ဝံဒၤနံးယ့လး အဆၢဒိၣ် 7 အဆၢဖိ 27, ဒီးတၢ်ကဟ့ၣ်လီၤဘီဧိၤမုၢ်ဧိၤ, ဒီးပၢတၢ်အလီၢ်, ဒီးဘီဧိၤမုၢ်ဧိၤအစိအကမီၤလၢမူခိၣ်ဒီဘ့ၣ်ညါအဖီလာ်, လၢတၢ်ထီကတၢၢ်တဂၤအပှၤစီဆှံတဖၣ်အပှၤဂီၢ်မုၢ်လီၤ. အဘီအမုၢ်န့ၣ်မ့ၢ်အဘီအမုၢ်အထူအယိာ်, ဒီးကယဲၢ်ဘီမုၢ်ဖိခဲလၢာ်ကမၤအတၢ်ဒီးဆူအီၤလီၤ. ဖဲအံၤမ့ၢ်တၢ်န့ၣ်အကတၢၢ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.